စိၤချ့ ယမူသကိး ခဲခဲအံၤ ကဒုးပၠးသုလၢ ယသဝီလၢပျီနီၤ, ယကဒိ ပၠးသုခံဝီနီၤ, ပှၤနီၤ, ဒီးကဲဝဲလၢမုၢ်တဖျၢၣ်န့ၣ် အကဲဝဲလၢမုၢ်ခိၣ်ဆၢၣ် ပှၤကိးလၢ မုၢ်လၢကၢအလၢမုၢ်, ဒီးအမုၢ်ဟါလီၤလံအဃိသတးန့ၣ် camera တစဲးအါဘၣ်, လၢကစၢၢ်လါဖျါယံၤန့ၣ် ဒူထီ ဟဲက့ၤလီၤဝဲဒၣ်တဆီတဆီ, လၢညါ 1997 န့ၣ် တၢ်လူၤကျါပယီၤအိၣ်ကတၢၢ်ကတၢၢ်လီၤ. ခဲခဲန့ၣ် ပယီၤအိၣ်တ့ၢ်ဝဲဒၣ်လၢ ထီၣ်ပျၢၢ်မဲကစၢၢ်လၢအဖျါကၠိရ့ကၠိရ့ဖျၢၣ်ဖျၢၣ်န့ၣ် ထီၣ်ပျၢၢ်ပယီၤအိၣ်ဝဲဒၣ်ဒီခိၣ်, ဒီးလၢကစၢၢ်လါဖျါဒီးလၢတၢ်ခၢၣ်သးဖျၢၣ်န့ၣ် မ့ၢ်ဝဲဒၣ်ခံသံခိၣ် အဝဲတဖျၢၣ်န့ၣ် ဘီတကၠိလၢအပူၤကွံာ်န့ၣ် ပယီၤအိၣ်လီၤ 97 န့ၣ် ဟဲဖျၢၣ်န့ၣ် လၢမုၢ်ခိၣ်ဆၢၣ်အဖိ ပှၤကိးဝဲဒၣ်လၢတီကၢ်လ့, လ့ဘ့ၣ်အံၤန့ၣ် ဖးထီညါ ဒီးလၢတခါန့ၣ်က့ၤထီၣ်ကဒါလၢဆှိဝဲခိၣ် ဒီးကစၢၢ်ဖျါလၢတဖျၢၣ်န့ၣ် ကဲဝဲဒၣ် တဖျၢၣ်န့ၣ် အဝဲကဲဝဲဒၣ်မနၤလီၤက့ၤလူၤ, ဒီးအဝဲတဖျၢၣ်ဒုး ယတသ့ၣ်ညါဘၣ်, ဒီးက့ၤထီၣ်ဝဲဒၣ်လၢ ဃိးကၠီခိၣ်ဖီဘီခိၣ်ဘၣ်န့ၣ် ဟဲက့ၤကဒါဒီးလၢလၢမုၢ်ခိၣ်ဆၢၣ်တဘျီလံ, ပှၤကိးဝဲဒၣ်လၢလၢမုၢ်ခိၣ်ဆၢၣ် လၢမုၢ်ပျီ မူသကိးလၢ ဟးအိၣ်လၢထံကီၢ်ယံၤသ့ၣ်တဖၣ်န့ၣ် တနီၤနီၤဒုး အမိၢ်အပၢ်ကိးလၢလၢပျီ နၤတနီၤနီၤဒုးက့ၤတတုၤဘၣ်, ဒီးပှၤတနီၤနီၤက့ၤဝဲဒၣ်တုၤအါမးလံနီၤ. အဃိသတးန့ၣ် မုၢ်ဟါလီၤကယီကယီအဃိသတးန့ၣ် ဒိဒၣ်ဖျါတစဲးအါအါဘၣ်, ဒီးကွၢ်သကိးနီၤ, မ့ၢ်ဟဲက့ၤဒီးဟဲက့ၤ ဆူပသူပသဝီနီၤ, ပဆၢမုၢ်လၢ်လၢပယီၤန့ၣ်ကက့ၤကွံာ်ဝဲနီၤ. တၢ်လူၤလၢလၢညါ 1997 ပယီၤနုာ်လီၤတၢ်န့ၣ် ပယီၤအိၣ်ဝဲဒၣ်ကတၢၢ်ကတၢၢ်လီၤ. ခဲခဲဒုးပယီၤဒုးတအိၣ်လၢၤဘၣ်. ဘၣ်ဆၣ်အိၣ်ဒၣ်ထဲတၢ်ကစၢၢ်တဖျၢၣ်လီၤ. ထီၣ်ပျၢၢ်မဲ ပှၤမၤအီၣ်တၢ်ဖဲ အဒီကစၢၢ်ခီၣ်ထံးလီၤလၢပျီလီၤ ပယီၤအိၣ်လၢဒီခိၣ်လီၤ. ဘၣ်ဒၣ်တခါကွၢ်လီၤ. ပယီၤန့ၣ် တခါလီၤ နၤစူၤကျိယၤတဘျီဘျီတခါလီၤက့ၤ ထီၣ်ပျၢၢ်မဲ sorry လၢပျၢၢ်န့ၣ်မ့ၢ်ဝဲဒၣ် ဘီတကၠိလၢ 97 န့ၣ် ပယီၤအိၣ်ယံၤကီးလီၤ ပယီၤဟံးန့ၢ်ဝဲအကး ဒီးလၢပယီၤဟဲနုာ်လီၤသီန့ၣ် လၢတီကၢ်လ့လ့ခီၣ်ထံးန့ၣ်က့ၤ လၢ 97 ပယီၤဟဲနုာ်လီၤသီသီန့ၣ် တလါန့ၣ် ပယီၤဟဲအိၣ်ဝဲဒၣ် တလံလီၤ တုၤလၢပျီပျီခၢၣ်သးခဲလၢာ်လီၤ ပယီၤဟံးန့ၢ်ဝဲအကး ဒီးလၢပနၢ်လီၤက့ၤလူၤန့ၣ်က့ၤ လၢ 97 ပယီၤအိၣ်စ့ၢ်ကီးလီၤ. ဒိပှဲၤပှဲၤအံၤလီၤနီၤ တၢ်ဘျုးလီၤ ယွၤဆိၣ်ဂ့ၤမူသကိးဟဲက့ၤ.